တဟါညါအံၤ ယကတဲပၠးသု ဘၣ်ဃးလၢတၢ်အိၣ်မူဖီခိၣ်န့ၣ် နဆီၣ်ထွဲယသးဝဲပှၤကညီဖိမး တမ့ၢ်ဖဲပှၤကညီဖိဘၣ် ကဲဝဲ ပှၤအိၣ်မူတဟါညါ ကတဲဃာ်လၢဟီၣ်ခိၣ်ချၢဒီဘ့ၣ်တၢ်အိၣ်သး အဃိလဲၣ်န့ၣ် ဒ်သိးလၢပဟ့ၣ်တၢ်ဒိအံၤန့ၣ် ဖဲပှၤကညီဖိန့ၣ် ပတၢ်အိၣ်မူန့ၣ် တနီၤနီၤဒ်ကချုးန့ၢ်ဝဲဒံးမး ဘၣ်ဃးလၢတၢ်အိၣ်မူဒ်တကလုာ်န့ၣ် တၢ်အိၣ်မူ တၢ်အိၣ်မူလၢပတဲလဲၣ် တၢ်အိၣ်မူလၢကစၢၢ်ကျါကျိကျါ လဲၤမၤလၢဃုာ်ဟဲက့ၤလၢဟံၣ် တၢ်အိၣ်မူယါအံၤန့ၣ် ပှၤကညီဖိန့ၣ် ကချုးန့ၢ်န့ၣ် နာ်က့ဒီး ဆူညါဒီး အဝဲတၢ်ဂီၤမူတခါန့ၣ် လဲၤဟံးန့ၢ်လၢခဲခူခါမတၢ်န့ၣ် အခီမီန့ၣ် ယအဲၣ်ဒိးတဲပၠး ဆူညါဒီးနံၣ် 100 ဒီးန့ၣ် ပပှၤကညီဖိန့ၣ် အကအိၣ်မူဘၣ်ဝဲလၢကစၢၢ်ကျါကျိကျါယါန့ၣ် အမ့ၢ်ဝဲနၤကအိၣ်ဖးတဂၤညါမး ပမ့ၢ်ထိၣ်သတြီၤလၢတၢ်အိၣ်သးအဖီခိၣ်ခဲခဲအံၤန့ၣ် ဒီးလၢတၢ်ဆီတလဲသးချ့ထီၣ်ချ့ထီၣ်ဝဲန့ၣ် ခဲခဲန့ၣ် ပှၤအိၣ်မူဘၣ်ဒံးလၢကစၢၢ်ကျိကျါခိၣ်လၢ လဲၤမဲာ်လဲၤမၤဃုာ်မ့ၢ်ဂ့ၤ လဲၤအိၣ်မူဘၣ်ဒ်သိးလၢပတဲအိၣ်မူဘၣ်လၢ သ့ၣ်ဖိဝၣ်ဖိကျါယါန့ၣ် အဟီၣ်ခိၣ်ချၢန့ၣ် အိၣ်က့ၤစှၤကီးလီၤ အိၣ်တအါလၢၤဘၣ်. အါတက့ၢ်အိၣ်က့ၤလၢခူပူၤဝ့ၢ်ပူၤလီၤမး အဃိဖဲတၢ်ဒိယၤသိးလၢ အဝဲပှၤကညီဖိန့ၣ် မ့ၢ်ပှၤတဒူၣ်နာ်က့လၢအိၣ်မူဘၣ်ဒံးလၢသ့ၣ်ဖိဝၣ်ဖိအကျါဒံးမး. ပတဲဒ်လၢအဒိ ပှၤကညီဖိအိၣ်လၢကီၢ်ပယီၤမ့ၢ်ဂ့ၤ အိၣ်လၢယိၤကီၢ်မ့ၢ်ဂ့ၤန့ၣ် အအိၣ်မူဘၣ်ဒံးလၢသ့ၣ်ဖိဝၣ်ဖိအကျါန့ၣ် အအိၣ်မူဘၣ်ယါန့ၣ်အိၣ်ဒံး. နဆူညါဒီးနံၣ် 100 န့ၣ် ဘၣ်သ့ၣ်သ့ၣ်န့ၣ် အတအိၣ်မူဘၣ်လၢၤဘၣ်. အတၢ်အိၣ်မူန့ၣ်ကဆီတလဲသး ကဘၣ်လဲၤကဆူၣ်ခူပူၤဝ့ၢ်ပူၤလီၤ. အဃိလဲၣ် ပမ့ၢ်ကွၢ်ယဲသိးကလုာ် ဖဲဒၣ်ဒိယဲသိးလၢပယီၤကလုာ်န့ၣ် ပယီၤကလုာ်န့ၣ် အိၣ်ဝဲဒၣ်လၢကီၢ်ပယီၤခၢၣ်သးန့ၣ် အတၢ်အိၣ်မူလၢကစၢၢ်ကျါကျိကျါယါန့ၣ် ပတဲလဲၣ် ဖးစှၤယါန့ၣ် မ့ၢ်ထိၣ်သတြီၤပှၤကညီန့ၣ် စှၤန့ၢ်ဒံးပှၤကညီန့ၣ် အဃိန့ၣ် တၢ်ဝဲမ့ၢ်တၢ်ဆီတလဲသးတခါ လၢချ့တူာ်ချ့ဒံး ဒီးပမ့ၢ်ကွၢ်ကဒီးလၢ အဃိန့ၣ် က့ၤပၠးန့ၢ်သုလၢဂၤတခါဒီး ပမ့ၢ်ကွၢ်အသိးလၢထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်, ထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်န့ၣ် ဖိဒံဖိသၣ် လၢတၢ်အိၣ်မူသ့ၣ်တဖၣ်န့ၣ် အါတက့ၢ်အိၣ်မူကစၢ်လီၤ. လၢအကလဲၤလၢပှၢ်ပူၤ အကလဲၤဖံးလဲၤမၤ ကလဲၤလၢဃုာ်ဂၤက့ၤလၢဟံၣ်န့ၣ် တအိၣ်လၢၤဘၣ်. တၢ်အိၣ်မူလၢခူလၢဝ့ၢ်န့ၣ် အဝဲန့ၣ် အကဲဝဲတၢ်ဆီတလဲသးလၢ လၢအကဲသးယဲသိးလၢပတဲလၢအမဲရကၤမ့ၢ်ဂ့ၤ Canada မ့ၢ်ဂ့ၤ ထံကီၢ်လၢအဒိၣ်ထီသ့ၣ်တဖၣ်န့ၣ် ကိလၤဝါကိးလၢ urbanization န့ၣ် တၢ်ကဲထီၣ်က့ၤလၢခူလၢဝ့ၢ်န့ၣ်လၢာ်လံမး. ဒ်သိးတၢ်အိၣ်မူယဲသိးလၢကစၢၢ်ကျိကျါ တၢ်အိၣ်မူယဲသိးလၢ သဝီဖိယဲန့ၣ် တအိၣ်လၢၤဘၣ်. ဒ်သိးကီၢ်အမဲရကၤန့ၣ် အါတက့ၢ်အိၣ်က့ၤလၢဝ့ၢ်လီၤ. ကိးလၢဝ့ၢ်ဖိ ကိလၤဝါကိးလၢ town န့ၣ် ဝ့ၢ်ဖိသ့ၣ်တဖၣ်န့ၣ်လီၤ. တမ့ၢ်လၢ city ဘၣ်, မ့ၢ် city အီၤန့ၣ် ဝ့ၢ်ဖးဒိၣ်ဖးထီန့ၣ် သူဝဲဒၣ်ကတိၤလၢ city, မ့မ့ၢ်လၢ town ခီန့ၣ် ကဲဝဲဒၣ်ဝ့ၢ်ဖိ, အဃိန့ၣ် ကိလၤဝါကိးလၢဝ့ၢ်ဖိန့ၣ် အိၣ်က့ၤလၢထဲဝ့ၢ်ဖိလဲၣ်လီၤ ကိးဝဲလၢ small town ကီးလၢဝ့ၢ်ဖိ တဘျီတဲဝဲဒၣ် bigger town သူတၢ်ကတိၤ ခီမီဝ့ၢ်လၢန့ၣ် ဒိၣ်ထီၣ်တစဲးန့ၣ်, နမ့ၢ်တုၤယဲသိးလၢဝ့ၢ်ဖးဒိၣ်ဖးထီ သူတၢ်ကတိၤလၢ city, အဃိန့ၣ် ပှၤအိၣ်ယဲသိးလၢထံကီၢ်လၢလဲၤထီၣ်လဲၤထီသ့ၣ်န့ၣ် အါတက့ၢ်န့ၣ် တၢ်အိၣ်မူန့ၣ် အိၣ်က့ၤဝဲလၢ town ပတီၢ်လီၤ. ယဲသိးလၢ သဝီကိးသးလၢ village မ့ၢ်ဂ့ၤ တအိၣ်လၢၤဘၣ်. ယဲသိးလၢကစၢၢ်ကျိကျါန့ၣ် အတအိၣ်လၢၤဘၣ်. မ့ၢ်တဲဒၣ်ကစၢၢ်ကျိန့ၣ်အိၣ်, နာ်က့န့ၣ် တၢ်အိၣ်သးန့ၣ် ဆီတလဲလၢကၠီလီၤ မ့ၢ်လဲၣ် တၢ်လုၢ်အီၣ်သးသမူလၢတၢ်မၤအီၣ်ဝဲဒၣ်တၢ်သူၣ်တၢ်ဖျးသ့ၣ်တဖၣ်န့ၣ် မ့ၢ်လဲၣ် တၢ်ပာ်ပနီၣ်က့ၤဝဲဒၣ်လီၢ်ကျဲလီၤန့ၣ် ပှၤလၢမၤအီၣ်တၢ်သူၣ်တၢ်ဖျးဒၣ်န့ၣ် မၤလဲၤလိာ်လီၤ. ဒီးပှၤလၢတမၤတၢ်သူၣ်တၢ်ဖျးဒၣ်န့ၣ် ဘၣ်လဲၤနုာ်လီၤအိၣ်လၢခူလၢဝ့ၢ်လီၤဒ်န့ၣ် ဘၣ်ဖံးဘၣ်မၤတၢ်ဒ်သိးလၢပှၤခူဝ့ၢ်ဖိလီၤမး. အခီမီန့ၣ် ပှၤဖိဒံဖိသၣ်လၢအကဒိၣ်ထီၣ်ဘၣ်ဝဲဒီး အကအိၣ်မူဘၣ်ဝဲဒ်သိးလၢကစၢၢ်ကျါကျိကျါလၢယဲသိးဝဲ ဟ့ၣ်တၢ်ဒိ ဟ့ၣ်တၢ်ဒိယဲသိးလၢပှၤကညီဖိ ယဲသိးတၢ်ဂီၤတခါအံၤမးနီၤ တၢ်ဂီၤတခါအံၤန့ၣ် တအိၣ်လၢၤဘၣ်. အိၣ်က့ၤဒၣ်တၢ်တခါလၢ ဒိတၢ်မ့ၢ်ကိၢ်ခါလီၤဒီး အမိၢ်အပၢ်တနီၤနီၤဒီး လဲၤဂုၤအီၤကိးဝဲဒၣ်လၢ campaign, campaign န့ၣ် လဲၤဟးလိာ်ကွဲလဲၤမံဂုၤအဖိလၢ ပှၢ်ပူၤ အခီမီန့ၣ် ပဒိၣ်တ့ဃာ်ဒီးတၢ်မံလီၢ်လၢပှၢ်ပူၤန့ၣ် တသီခံသီတနွံယါန့ၣ်မး အိၣ်က့ၤဒ်န့ၣ်လီၤ. လၢအကအိၣ်မူဘၣ်ဝဲလိၤလိၤလၢ ပတဲလၢကစၢၢ်ကျါကျိကျါအံၤန့ၣ် တအိၣ်လၢၤဘၣ်. အဝဲန့ၣ်မ့ၢ်တၢ်ဆီတလဲသးလၢ ကဲထီၣ်သးလၢထံကီၢ်တဘျုးဘ့ၣ်ဒီဒူၣ်ဒီထၢလံ. နာ်က့ဝဲပှၤကညီဒီးအတတုၤဒံးဘၣ်, နာ်က့ကတုၤတၢ်ဟီတဘျီဘျီန့ၣ်ကတုၤလီၤ. တၢ်ဝဲန့ၣ်ကတုၤန့ၣ်လီၤတံၢ်လီၤမး. မ့ၢ်ဝဲလဲၣ် ဒ်သိးလၢထံကီၢ်လၢအဒိၣ်ထီသ့ၣ်တဖၣ်န့ၣ် တၢ်လီၢ်တၢ်ကျဲန့ၣ် တၢ်ပာ်ပနီၣ်က့ၤအီၤတခါတခါတခါယါဒီး တၢ်တခါန့ၣ် တၢ်သူၣ်အိၣ်တၢ်ဖျးလီၢ် တၢ်တခါန့ၣ် တၢ် ပတဲလဲၣ် မုၢ်ကျိၤဝဲၤကွာ်ပှၤတ့ထီၣ်ဝဲတၢ်ဖံးတၢ်မၤလီၢ် ခီမီတၢ်တခါန့ၣ် တၢ်ဟးလိာ်ကွဲလီၢ် တၢ်တခါန့ၣ် ပှၤပာ်ကၤဆၣ်ဖိကီၢ်ဖိလီၢ် ပာ်ကမၣ်က့ၤဝဲတခါတခါလီၤန့ၣ် နကအိၣ်မူယဲ အိၣ်မူတန့ၢ်လၢၤဘၣ်. ပှၤလၢသူၣ်ဝဲဒၣ်ထီၣ်န့ၣ် သူၣ်ဝဲဒၣ်န့ၣ် ပာ်ဝဲလၢအလီၢ်အကျဲလီၤ နလၢသူၣ်နါစိၤဒၣ်န့ၢ်ဘၣ်. အဝဲထံကီၢ်ဒီး အဃိန့ၣ် ထံကီၢ်အသိးလၢကီၢ်ပယီၤယိၤကီၢ်နာ်က့န့ၣ် အမုၢ်တနံၤနာ်က့န့ၣ် အကဲသးသ့မးဒၣ် ပထံၣ်လၢကဲသးလီၤခဲခဲန့ၣ် ယသိးလၢ ပမ့ၢ်က့ၤလၢယိၤကီၢ်မ့ၢ်ဂ့ၤ က့ၤလၢကီၢ်ပယီၤသ့ၣ် ပထံၣ်လၢဟီၣ်ခိၣ်သ့ၣ်တဖၣ်န့ၣ် လီၤအံၣ် ဒီးတၢ်လီၢ်တၢ်ကျဲလၢအပူၤကွံာ်အကဲဝဲကစၢၢ်ကလိသ့ၣ်တဖၣ်ဒီး ပထံၣ်လၢတၢ်ကျီလီၤကွံာ်အီၤ သ့ၣ်ပဝါဝဲတၢ်မၤသံလီၤ တၢ်သူၣ်ဘုက့ တၢ်သူၣ်ပဲ တၢ်သ့ၣ်တဖၣ်န့ၣ်ဒုး အဝဲကဲထီၣ်သးကွ့ၢ်ကွ့ၢ်လီၤမး လၢပှၤကမၤအီၣ်က့ၤဝဲဘု ခီမီပှၤကလုၢ်အီၣ်က့ၤသးသမူတၢ်အိၣ်မူယိယိဖိယဲလၢပူၤကွံာ်န့ၣ် တအိၣ်အါလၢၤဘၣ်လီၤစှၤ အဃိန့ၣ်ပထံၣ်ဘၣ်လီၤ. အဝဲန့ၣ်မးနီၤ ခီမီန့ၣ် ပှၤကအိၣ်မူဂ့ၤဒ်သိးလၢ ခီမီလၢတၢ်လုၢ်အီၣ်သးသမူလၢမၤအီၣ်စံာ်ဖဲးအီၣ်ဃုာ်လၢကစၢ်ဟံၣ်ဖိဃီဖိဂီၢ်န့ၣ် အတအိၣ်လၢၤဘၣ်. တၢ်ဆိကမိၣ်ဟဲက့ၤလၢ ကိးလီၤကိးလၢ industrial ခီမီန့ၣ်လၢတၢ်မၤအီၣ်လၢအဒိၣ်အထီမးဝဲဒၣ်မး အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ တၢ်ဆီတလဲသးလၢဟီၣ်ခိၣ်ဖိသ့ၣ်တဖၣ်ဒီး မ့မ့ၢ်ယဲန့ၣ် ယချုးန့ၢ်ဒံး တၢ်အိၣ်မူလၢလဲၤလၢဘုကျါ မ့ၢ်လဲၤဘ့လၢဘုကျါ လဲၤဒ်အီၣ်ဒ်သၣ် လဲၤဒ်အီၣ်ဘုဒ်သၣ်မ့ၢ်ယၤဒုးဘုဒုးယတကူးဘၣ်ယဲဘၣ်န့ၣ် တၢ်တခါ ဘုဒုးယတကူးဘၣ်ဘၣ် နာ်က့မ့မ့ၢ်လၢဘုဒုးယ ပှၤထိၣ်ဘုပှၤဘှဲၣ်ဘုဒုးယမၤဘၣ် ပှၤဝိၢ်ဃုာ်ဒုးယမၤဘၣ် ပှၤကျီဃုာ် ပှၤလဲၤဖဲးဃုာ်ယမၤဘၣ်ခဲလၢာ်လီၤ. ဘၣ်ဆၣ်သနာ်က့ မ့မ့ၢ်လၢဘုဂၤ ယတကူးဘၣ်ဘၣ် မ့ၢ်လဲၣ် အိၣ်ကၠိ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 ထီၣ်ခါန့ၣ် ဘၣ်လၢပှၤကူးဘုခါဒီး ပတကူးဘၣ်ဘု မ့ၢ်လီၤယဲဒၣ်န့ၣ် ယတအိၣ်ဝဲဒၣ်လၢဟံၣ်ဘၣ် ယအိၣ်ဝဲဒၣ်လၢ border ယါန့ၣ်အဃိန့ၣ်မ့ၢ်နီၤ အဃိန့ၣ် တၢ်လဲၤခီဖျိလၢတၢ်ကူးဘုတခါန့ၣ် ယတလဲၤဘၣ်ဘၣ်ဒီး မ့မ့ၢ်လၢစံာ်ခီဒုန့ၣ် တၢ်သူၣ်ဘုန့ၣ် သူၣ်ဘၣ်ဘုတစဲးတမှဲလီၤ လဲၤခီဖျိတစဲးတမှဲလီၤ. မ့မ့ၢ်လၢတၢ်ထဲဒၣ်န့ၣ် လဲၤခီဖျိတစဲးတမှဲလီၤ. ဒီးတၢ်သ့ၣ်တဖၣ်န့ၣ် အကလီၤစှၤလီၤ ပထံၣ်ဘၣ်လၢခဲခဲအံၤန့ၣ် တၢ်ပှၤထဲဘု ပှၤမၤလၢမၤအီၣ်စံာ်ရၢန့ၣ် အကထဲဒၣ် ဒီးပှၤထဲဒၣ်နာ်က့န့ၣ် ပှၤထဲဒၣ်နာ်က့န့ၣ် ခဲအံၤန့ၣ် လဲၤထီၣ်လဲၤထီ ပှၤထဲဒၣ်လၢစဲး ပှၤထဲဒၣ်လၢ drone ဘျီပှၤသူၣ်ဘုန့ၣ် ပှၤသူၣ်က့ၤလၢစဲး လၢအပူၤကွံာ်န့ၣ် ပှၤသူၣ်လၢပှၤတုၤ ပှၤထဲဒၣ်လၢကျီပနၢ် မ့ၢ်နီၤ အဃိန့ၣ် တၢ်အိၣ်မူန့ၣ် ဆီတလဲသး ခီမီန့ၣ် ကဆီကဆီကဆီ တဆီတဆီတဆီလဲၤတဂၤ ဒ်သိးပမ့ၢ်ကွၢ်ဒ်သိးလၢကီၢ်အမဲရကၤန့ၣ် ဆီမ့ၢ်အိၣ်အိၣ်ထီၣ်န့ၣ် မ့ၢ်နၢ်ဟူဝဲန့ၣ် ဘၣ်သးခးသံဝဲဒၣ်လီၤ. ကဲထီၣ်က့ၤတၢ်တံာ်တာ်လၢအဂီၢ်မ့ၢ်ဧါနီၤ. နာ်က့လၢအပူၤကွံာ်တဘျီခါန့ၣ် တၢ်လၢဆီန့ၣ် ပှၤသူဝဲဒၣ်လၢ ပှၤကကိးဂဲၤထၢၣ်ဝဲဒၣ် ပှၤဖံးအီၣ်တၢ်မၤအီၣ်သ့ၣ်တဖၣ် မုၢ်အဘှၢ်တၢ်န့ၣ် ပှၤသူဝဲဆီ ဆီန့ၣ်မ့ၢ်အိၣ်ထီၣ်တဘျီန့ၣ် မုၢ်နံၤဘူးကဝါထီၣ်လၢခံဘျီ ဆီအိၣ်ထီၣ်မ့ၢ်ခံဘျီန့ၣ် ပှၤဂဲၤထၢၣ်ဖီတ့ၢ်အီၣ်သၢဘျီတဘျီလီၤ ပှၤလဲၤဖံးလဲၤမၤ တနီၤနီၤလဲၤလီၤ. တနီၤနီၤလၢဆီအိၣ်ထီၣ်တဘျီဒၣ်လဲာ်န့ၣ် ဂဲၤထၢၣ်ဒီးအီၣ်ဝံၤလီၤန့ၣ် စံၣ်လီၤလဲၤလီၤ. အိၣ်ဒံးမး အဝဲပှၤတကွၢ်နၣ်ရံၣ်ဘၣ်. နၣ်ရံၣ်တအိၣ်ဘၣ်ဂၤန့ၣ် တုၤလၢနၣ်ရံၣ်အိၣ်ထီၣ်လီၤန့ၣ် တၢ်တၢၤဝ့ၢ်ဆီ ခီမီန့ၣ် ထံၣ်ဘၣ်က့ၤလၢ လီၤဆီဒၣ်တၢ်ယၤသိးလၢ ဆၣ်ဖိကီၢ်ဖိယၤသိးဆီတကလုာ်န့ၣ် တၢ်တပာ်လုၢ်ပာ်ပှ့ၤအီၤလီၤ. တၢ်သူၣ်ဂ့ၤအီၤခဲဒၣ်ခါဒၣ်လၢတၢ်အီၣ်လီၤ. မ့မ့ၢ်လၢထွံၣ်ဒီးသၣ်မံယၤဒီး တၢ်ပာ်လုၢ်ပာ်ပှ့ၤအီၤအိၣ်ဒံး ဘၣ်မနုၤလဲၣ်န့ၣ် အဒိဖဲဒၣ်ဒိယၤ နအိၣ်လၢကစၢၢ်ကျါကလိကျါယၤန့ၣ် နဖိဒံၣ်အါဒံၣ်ဂ့ၤ မ့ၢ်ဝဲလဲၣ် နဖဲးဃုာ် နဖဲးဃုာ်လီၤဒီး နဒံၣ်နဖိထီၣ်န့ၣ် လဲၤဂိၢ်ဃုာ်လဲၤကျီဃုာ် နပိာ်အီၣ်ဒံၣ်အါဒီးဝံၤချ့ တၢ်ဝဲနဖဲးဃုာ်န့ၣ်လဲၣ်ယဲ ဘၣ်ဆၣ်နအိၣ်ခိၣ်လၢဝ့ၢ်န့ၣ် တဒ်သိးန့ၣ်လၢၤဘၣ်. ဖိတဝဲၢ်န့ၣ် ဖိဒံဖိသၣ်သ့ၣ်တဖၣ်န့ၣ် ပတဲလၢနဘၣ်ကွၢ်ဒီးတၢ်လၢာ်ဘူၣ်လၢာ်စ့ဒီးအါမ့ၢ်လီၤ တၢ်သိၣ်တၢ်သီဒီးအိၣ်အကလုာ်ကလုာ်လီၤ. အဃိန့ၣ် ယဖိဒံဖိသၣ်သ့ၣ်တဖၣ်န့ၣ် ထံၣ်လၢတၢ်ဂီၤပူၤယဲန့ၣ် အဝဲစံၣ်လိာ်ကွဲဘၣ်မး ဖိဒံဖိသၣ်အိၣ်လၢ အဝဲဒၣ် ကစၢၢ်ဂၤကျိၤကျါစံၣ်လီၤဘၣ်. ဖိဒံဖိသၣ်လၢဝ့ၢ်ပူၤန့ၣ် အတၢ်ဆၢကတီၢ်တအိၣ်လၢအဂီၢ်ဒိၣ်ဒိၣ်ဘၣ်. စးထီၣ်အိၣ်ဖျဲၣ်လီၤငွဲန့ၣ် လၢပှၤကွၢ်အီၤသ့ထီၣ်လံဘျီန့ၣ် 3 လါန့ၣ် အမိၢ်ပၢ်န့ၣ် အါတက့ၢ်န့ၣ် ပှၤလဲၤပာ်လၢတၢ်ကွၢ်ဖိသၣ်လီၢ်လီၤ. ဖိသၣ်န့ၣ်ပှၤကွၢ်လီၤ. တုၤလၢကွၢ်မ့ၢ်ဒိၣ်ထီၣ်တစဲး အိၣ် 2 နံၣ် အိၣ် 3 နံၣ်လီၤ ပှၤမၢမၤလိလံာ်လံနၤ, မၤလိလံာ်လီၤ. မၤလိလံာ် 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 တုၤလၢ 18 နံၣ်န့ၣ် 18 နံၣ်လီၤပူၤလီၤအဃိန့ၣ် ဖိသၣ်သ့ၣ်တဖၣ်န့ၣ် တၢ်အိၣ်မူလၢကအိၣ်မူဘၣ်ဝဲဒ်သိးလၢ ဟီၣ်ခိၣ်အတၢ်ဘၣ်တ့အဂီၢ်န့ၣ် တအိၣ်အါလၢၤဘၣ်လီၤစှၤ. ဒီးဖိဒံဖိသၣ်နာ်က့န့ၣ် မ့ၢ်တဲတၢ်ကတိၤလၢလၢာ်န့ၣ် တၢ်ဒိကနၣ်မိၢ်ပၢ်ကလုၢ်နာ်က့န့ၣ် လီၤစှၤ, တၢ်ပာ်ကဲမိၢ်ပၢ်ဒီးလီၤစှၤ, တၢ်အဲၣ်တၢ်ကွံ မိၢ်ဒီးဖိဒီးပၢ်တၢ်အဲၣ်တၢ်ကွံန့ၣ်လီၤစှၤမ့ၢ်လဲၣ်. ပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် ဘၣ်လုၢ်အီၣ်သးသမူန့ၣ် ကိးနံၤဒဲးလီၤ. ဘၣ်လဲၤပတၢ်မၤကိးဒဲး ခံထံၣ်အီၤဒ်န့ၣ် တၢ်လၢအိၣ်လၢခူလၢဝ့ၢ်ဟီဒ်န့ၣ် တဂၤလၢယတၢ်လဲၤခီဖျိန့ၣ် တၢ်လၢပအိၣ်လၢခူလၢဝ့ၢ်န့ၣ် တၢ်ကီတၢ်ခဲလၢ အဘၣ်ကွၢ်ဆၢၣ်မဲာ်ဝဲအါကတၢၢ်န့ၣ် တၢ်မိၣ်န့ၢ်သးလီ. နခူလၢဝ့ၢ်န့ၣ် တၢ်အိၣ်ကလုာ်ကလုာ်လီၤ. နမိၣ်န့ၢ်သးလီဒ်အါဒီး ဘၣ်နကစၢ်ဒ်နးလီၤ. နမိၣ်န့ၢ်သးလီဒ်စှၤဒီး ဘီၣ်နကစၢ်လီၤမး. နာ်က့န့ၣ် တဘျီတခီၣ်လၢနတမိၣ်န့ၢ်သးလီဝဲန့ၣ် နဘၣ်မၤ နဘၣ်ဟ့ၣ် နဘၣ်ပှ့ၤ နအိၣ်မးဝဲဒၣ်န့ၣ်တကလုာ်. နာ်က့န့ၣ် မ့ၢ်အိၣ်လၢကစၢၢ်ဂၤကျိၤကျါန့ၣ် လီၤဆီတခါလၢ တၢ်မိၣ်န့ၢ်သးလီလၢနဂီၢ်န့ၣ် တအိၣ်ဘၣ် မ့ၢ်တဲတၢ်ကတိၤလၢလၢ နလဲၤလၢပှၢ်ပူၤဒီး အိၣ်နထံၣ်သ့ဖိဝၣ်ဖိ နအိၣ်ထိၣ်ဖိလံၣ်ဖိန့ၣ်မ့ၢ်ယါနီၤ အိၣ်တၢ်ဒ်န့ၣ်လီၤမး တၢ်လၢနမိၣ်န့ၢ်သးလီလီၤတိၢ်လီၤဆီဒီးတအိၣ်ဘၣ်. မ့မ့ၢ်လၢအိၣ်ခူလၢဝ့ၢ်ဟီဒုန့ၣ် နလဲၤလၢ တၢ်ဆါတၢ်ပှ့ၤလီၢ်တခါခါဒီး ပှၤတ့တၢ်တခါဂ့ၤတခါဂ့ၤ, ဆ့ကၤဒီးတဘ့ၣ်ဂ့ၤတဘ့ၣ်ဂ့ၤ အဝဲန့ၣ်အဃိန့ၣ် ပကထံၣ်ဘၣ်လၢ ပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် တဘျီခီန့ၣ် ခီၣ်ဖံးအိၣ်ဒီဒူၣ်, ဆ့ကၤအိၣ်ဒီဒူၣ် အဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် တၢ်မိၣ်န့ၢ်သးလီ, တၢ်မိၣ်န့ၢ်သးလီသ့ၣ်တဖၣ်န့ၣ် ခီမီန့ၣ် အဝဲန့ၣ် ဟ့ၣ်ဝဲတၢ်ကီတၢ်ခဲလၢပှၤအိၣ်လၢခူလၢဝ့ၢ်သ့ၣ်တဖၣ်အဂီၢ်, အဝဲန့ၣ်မ့မ့ၢ်အိၣ်လၢကစၢၢ်ကျါကျိၤကျါဒီးလိၣ်သ့ဧါ နလဲၤလၢပှၢ်ပူၤ, နလဲၤလၢပှၢ်ပူၤ နကးဆ့ကၤယၢ်ပြဲးဒၣ်မ့ၢ်တတဲ, နလဲၤလၢပှၢ်ပူၤ နတကးဆ့ကၤဝဲဒၣ်မ့ၢ်တဂၤမးတကနၣ်ဃုာ်နၤဘၣ်. ခီမီ အတၢ်အိၣ်သးန့ၣ် လီၤဆီယၤန့ၣ်အဃိန့ၣ် တၢ်လၢာ်ဘူၣ်လၢာ်စ့လၢပအိၣ်လၢ ကစၢၢ်ကျါကျိၤကျါဒီး ပအိၣ်လၢခူဝ့ၢ်ပူၤန့ၣ် လီၤဆီဖးဒိၣ်တၢ်လၢာ်ဘူၣ်လၢာ်စ့မး. အဃိန့ၣ် နမ့ၢ်ကွၢ်လၢတၢ်အိၣ်မူယိယိဖိယၤဒီး အိၣ်လၢကစၢၢ်ကျါကျိၤကျါန့ၣ် အတလိၣ်ဘၣ်ကျိၣ်စ့ဘၣ်. မ့ၢ်တဲတၢ်ကတိၤလၢလၢ်န့ၣ် နလိၣ်ဘၣ်ဆ့ကၤ နသူၣ်ဘဲ, နသူၣ်ဘဲလီၤန့ၣ် နစုၣ်ဒီးကသံၣ်ကသီလီၤဒီး နကစၢ်ထါဆ့ကၤသ့မ့ၢ်ဧါ. နလိၣ်ဘၣ်ဘု, နလိၣ်ဘၣ်ဘုလၢနကအီၣ်ဂီၢ် နကစၢ်မၤဘု, မၤဘုဒီး နသူၣ်အီၣ်ဘုလီၤနံၣ်ကတၢၢ်န့ၣ်နအီၣ်, နလိၣ်အဲၣ်ဒိးအီၣ်မနုၤလဲၣ်, နအဲၣ်ဒိးအီၣ်ဆီညၣ်ဒီးနဘုၣ်ဆီ, မ့ၢ်ဧါ, နအဲၣ်ဒိးထီၣ်ညၣ်ဒီးနဘုၣ်ထီၣ် မ့ၢ်ဧါ, နမ့ၢ်အဲၣ်ဒိးတၢ်ဖံးတၢ်ညၣ်လၢအဂၤဒီး နလဲၤဃုခးအီၣ်ခးဝဲဒၣ်န့ၣ် အဝဲနအီၣ်ဘၣ်လီၤခီမီန့ၣ်, နာ်က့လၢ တၢ်အိၣ်မူဒ်န့ၣ်တချုးန့ၣ် မ့ၢ်ဒီး တၢ်လၢာ်ဘူၣ်လၢာ်စ့န့ၣ် ဖးစှၤညါ, နမ့ၢ်တၢ်စ့မ့ၢ်လၢာ်န့ၣ် ကလၢာ်လၢမတၤဒ်လဲၣ်န့ၣ် နပှ့ၤတပၢၤ, ဘၣ်သ့ၣ်စ့ကလၢာ်, နပှ့ၤဃဲၣ်နစ့ကလၢာ် တၢ်ဃဲၣ်ဒီးတပၢၤအီၤတသ့ဘၣ်မး အိၣ်လၢကစၢၢ်ကျိၤကျါ, တၢ်သ့ၣ်တဖၣ်ဒုးကလၢာ် ဘၣ်ဆၣ်သနာ်က့န့ၣ် တၢ်လၢနလိၣ်ဘၣ်လၢအဒိၣ်ဒိၣ်ထီၣ်ထီၣ်ဒီးအိၣ်ဘၣ်, ပလဲၤဃဲၣ်ဒီးတပၢၤန့ၣ် အရ့ဒိၣ်ကတၢၢ်လီၤ နအိၣ်လၢကစၢၢ်ကျါကျိၤကျါန့ၣ်မ့ၢ်တပၢၤ, မ့မ့ၢ်လၢထံအီၤဒုးတလိၣ်, ထံအီၤဒီးအဝဲဟဲဘၣ်ယၤလၢထံကျိပူၤ, နလဲၤမၤန့ၢ်ကျီန့ၢ်ဝၣ်ဒီးနာ်က့ မၤထီၣ်ထံတၢန့ၣ် နအိၣ်မူသ့, မ့ၢ်ဧါ, အဃိန့ၣ် တၢ်လၢနကဘၣ်ပှ့ၤဝဲဒၣ်န့ၣ် ဃဲၣ်ဒီးတပၢၤခံခါလီၤ မ့ၢ်တဲတၢ်ကတိၤလၢလၢ် တၢ်လၢအဂၤ ကသံၣ်ကသီ, ပှၤလၢကစၢၢ်ကျါဒၣ်န့ၣ် အအိၣ်လၢကစၢၢ်ကျါဒီး အီၣ်သ့ၣ်ဃံၣ်ဝၣ်ဃံၣ်အီၣ်မနုၤဒုဒီး ဘၣ်န့ၢ်တီၤဒီး မူယ့ၢ်လီၤ ဘၣ်န့ၢ်တီၤဒီးသံ, ဒီးနမ့ၢ်ဂ့ၤကွၢ်ကဒါ ပှၤအိၣ်လၢခူလၢဝ့ၢ်ဒီးန့ၣ် အတလီၤဆီလၢပူၤဘၣ် အိၣ်လၢခူဝ့ၢ်န့ၣ် နကနၢ်ဟူလၢတၢ်ဆူးဟံၣ် တၢ်ဆါဟံၣ်ဂ့ၤဒံးဒံးဒုးနာ်က့န့ၣ် ပှၤလဲၤထီၣ်တၢ်ဆါဟံၣ်န့ၣ် တမ့ၢ်လၢပှၤမူလီၤစိၤနီတဂၤဘၣ်, ပှၤလဲၤထီၣ်တၢ်ဆါဟံၣ်န့ၣ် ပှၤသံလီၤ ပှၤတလဲၤဘၣ်နာ်က့ပှၤသံလီၤနီၢ်ကီၢ်န့ၣ်, တၢ်မၤအီၤဒုးန့ၣ် နအိၣ်လၢခူလၢဝ့ၢ်အီၤဒုးဒီး အလီၤဆီတခါလၢ တၢ်ဆူးတၢ်ဆါအီၤဒုး မ့ၢ်အီၣ်နၤအီၤဒုးဒီး ပှၤဃုသ့ၣ်ညါမ့ၢ်နၤဒုး နအီၣ်ဒီးဘျါ, ပတဲမၤတၢ်ကတိၤလၢလၢ်န့ၣ် နသးသမူန့ၣ် အဝဲဒၣ် ဘၣ်သ့ၣ်သ့ၣ်နအိၣ်လၢခူလၢဝ့ၢ်န့ၣ် မ့မ့ၢ်လၢ တၢ်ဆူးတၢ်ဆါအီၣ်နၤန့ၣ် နဘှီဘျါအဃိဒီး နကတသံဘၣ်. မ့မ့ၢ်လၢ နအိၣ်လၢကစၢၢ်ကျိၤကျါဒီး တမ့ၢ်နသ့ၣ်ညါသ့ၣ်ခီဘၣ်, တၢ်အီၣ်နၤမတၤ နအီၣ်နၤတကျၢၤဘၣ် နအီၣ်ကြီသ့ၣ်ဂံၢ်ဝၣ်ဂံၢ် နမ့ၢ်ဘၣ်န့ၢ်တီၤဒီးဘၣ်တဘၣ်, ဘၣ်သ့ၣ်နသးသမူကဖုၣ် န့ၣ်တၢ်ဂ့ၢ်ဝဲန့ၣ် အဝဲလီၤဆီဖဲန့ၣ်တခါမ့ၢ်နီၤ. အဃိန့ၣ် ပပှၤကညီဖိအံၤန့ၣ် ခဲဒုးပဝဲဒၣ်ကဲဝဲတဒူၣ်လၢပအိၣ်မူဘၣ်ဒံးလၢပှၤလၢကစၢၢ်ကျါကျိၤကျါက့ဒီး ခဲခဲဒုးပှၤကညီတၢ်အိၣ်မူန့ၣ် စးထီၣ်လဲၤလီၤဝဲဒၣ်လၢခူလၢဝ့ၢ်လံ, ဟဲဒၣ်လၢခူလၢဝ့ၢ်လံ, ဟဲဒၣ်လၢခိၣ်ဒိၣ်ဝ့ၢ်ဒိၣ်ဝ့ၢ်ထီ, မ့ၢ်န့ၣ် တၢ်သ့ၣ်တဖၣ်ဒုးဟဲနုာ်လီၤသးလံမး. အဃိန့ၣ် ဖိဒံဖိသၣ်လၢ အကဒိၣ်ထီၣ်ဘၣ်လၢကစၢၢ်ကျါကျိၤကျါန့ၣ် အကလီၤစှၤခါဆူညါန့ၣ်, ခါဆူညါန့ၣ် အတၢ်အိၣ်မူန့ၣ် ကဒိၣ်ထီၣ်ကဒါလၢခူလၢဝ့ၢ်လီၤ. အဝဲဒၣ် အဝဲန့ၣ်မ့ၢ်တၢ်တခါလၢပတဲလဲၣ်, အဝဲန့ၣ် မ့ၢ်တၢ်တခါလၢပသမၢတသ့ဘၣ်. ဘၣ်ဃးလၢခူလၢဝ့ၢ်တၢ်အိၣ်မူ, ခူဝ့ၢ်တၢ်အိၣ်မူဒီးအဝဲန့ၣ် အဝဲဒၣ် အကဟဲအါထီၣ်က့ၤလီၤဒၣ်ဝဲန့ၣ်, ဒီး မ့ၢ်တၢ်တခါလၢအဝဲလီၤ တၢ်လၢတခါလၢအလီၤဘၣ်ယိၣ်ကတၢၢ်န့ၣ်, တၢ်လၢအလီၤဘၣ်ယိၣ်ကတၢၢ်န့ၣ် ခါဆူညါန့ၣ် မ့ၢ်ဒၣ်တၢ်အီၣ်တၢ်အီလီၤ. ပှၤဟီၣ်ခိၣ်ဖိန့ၣ် ခါဆူညါန့ၣ် တၢ်မၤအီၣ်တၢ်သူၣ်တၢ်ဖျးသ့ၣ်တဖၣ်န့ၣ် အလီၢ်ကျဲန့ၣ်လီၤစှၤဒီးလၢတၢ်အီၣ် ပတဲလၢတၢ်အီၣ်တၢ်အီန့ၣ် မ့ၢ်ထီၣ်ဝဲဒၣ်လၢ ကလံၤမုၢ်လီၤမ့ၢ်ဂ့ၤ တၢ်ခိၣ်ဃ့ထးမ့ၢ်ဂ့ၤန့ၣ် ခါဆူညါန့ၣ် တၢ်ဘၣ်ယိၣ်န့ၣ်အိၣ် တၢ်သ့ၣ်တဖၣ်န့ၣ် တၢ်ပှ့ၤကထီၣ်တၢ်အီၣ်တၢ်အီကကၤသ့ၣ်တဖၣ်န့ၣ်ကအိၣ်မး. အဝဲန့ၣ် အဒိဖဲဒၣ်ဒိ ခဲခဲန့ၣ် ဒ်သိးနမ့ၢ်က့ၤကွၢ်ဒ်သိးလၢ နမ့ၢ်က့ၤကွၢ်ကဒါလၢ United Nation န့ၣ် United Nation ထုးကဒါဝဲဒၣ်ဖဲ 2023 န့ၣ် ဘၣ်ဃးလၢတဲဝဲဒၣ်လၢ တၢ်မၤနီၣ်မၤဃါဝဲဒၣ် ကိးဝဲလၢတၢ်အီၣ်တၢ်အီဝဲဒၣ် အတၢ်အီၣ်တၢ်အီ တၢ်သူၣ်တၢ်ဖျးမ့ၢ်နီၤ ဘၣ်ဃးလၢတၢ်သူၣ်တၢ်ဖျးတပၤန့ၣ် ကိးလၢ World Food and Agriculture Statistic ယဲၢ်ကဘိၣ်လၢ World Food and အဝဲ Agriculture 2023 2023 န့ၣ် ဖဲန့ၣ် နမ့ၢ်ကွၢ်ဃဲၤဃဲၤန့ၣ် ပှၤဟီၣ်ခိၣ်ဖိတၢ်အိၣ်မူအံၤန့ၣ် အဝဲနကွၢ်မး ခီမီဒ်ဝဲလၢ UN အတၢ်မး UN ထုးထီၣ်ဝဲဒ်န့ၣ် ပှၤဟီၣ်ခိၣ်ဖိတၢ်အိၣ်မူအံၤန့ၣ် နမ့ၢ်ကွၢ်ဃဲၤဃဲၤန့ၣ် ခဲခဲန့ၣ် တၢ်သူၣ်တၢ်ဖျးန့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် အိၣ်နာ်က့န့ၣ် ဒ်သိးလၢ ဟံၣ်ဖိဃီဖိတဒူၣ်တမ့ၢ်လီၤ ကဲက့ၤလၢ မုၢ်ကျိၤဝဲၤကွာ်တၢ်ဖံးတၢ်မၤဖးဒိၣ်တခါလံအဃိန့ၣ်ဒီး ခဲခဲန့ၣ် ပမ့ၢ်ကွၢ်လၢ တၢ်သူၣ်တၢ်ဖျးမုၢ်ကျိၤဝဲၤကွာ်တပၤန့ၣ် မ့ၢ်ကဲဟီၣ်ခိၣ်ချၢန့ၣ် ခဲခဲန့ၣ် လၢအဟီၣ်ခိၣ်ချၢန့ၣ် ဖဲ ဖဲ 2023 န့ၣ်မး ပှၤဖံးတၢ်မၤတၢ်ဖိန့ၣ် နမ့ၢ်ကွၢ်ဝဲဒၣ်လၢ နမ့ၢ်ကွၢ်ဝဲဒၣ်ပှၤဖံးတၢ်မၤတၢ်ဘၣ်ဃးလၢတၢ်အီၣ်တၢ်အီမး လၢပှၤတၢ်သူၣ်တၢ်ဖျး တၢ်ဘုၣ်တၢ်ဘှီးတၢ်ရၢန့ၣ် အဟီၣ်ချၢဒီဘ့ၣ်န့ၣ် အိၣ်ဝဲဒၣ် 40% လီၤ. 40% မးနီၤ. ဒီးဘၣ်သ့ၣ်ညါလၢ 40% ခီမီန့ၣ် 40% န့ၣ် အဝဲနၢ်ဃုာ်ဝဲဒၣ်ဒီး ပှၤအိၣ်လၢကစၢၢ်ကါကျိကျါ နကစၢ်ဖဲးအီၣ်ဃုာ်ယဲ နကစၢ်မၤယဲ အဝဲန့ၣ်နၢ်ဝဲဒၣ်နီၤ 40% ဒီး ပတဲလၢအဝဲန့ၣ် 2000 န့ၣ်မး လၢ 2000 န့ၣ် ခဲခဲဒၣ်တဟးထီၣ်ဒံးဘၣ်. နတုၤလၢ 2023 န့ၣ် ဘၣ်ဃးလၢတၢ်ဖံးတၢ်မၤလီၢ်လၢတၢ်သူၣ်အီၣ်ဖျးအီၣ်တၢ်မၤအီၣ်တၢ်လၢကစၢ်တၢ်ယဲန့ၣ် အိၣ်ဒၣ်ကဒၣ် 27% လီၤ. လီၤစှၤ 2023 လီၤစှၤ အဃိန့ၣ် ခါဆူညါန့ၣ် တၢ်တယာ်ဝဲဒၣ်လၢကလီၤစှၤကွ့ၢ်ကွ့ၢ်လီၤ. ဘၣ်ဃးလၢတၢ်သူၣ်တၢ်ဖျးတၢ်ဘုၣ်အီၣ်ဘှီးအီၣ်တၢ်န့ၣ် ကလီၤစှၤကွ့ၢ်ကွ့ၢ်လီၤ. အလီၤစှၤတကမၣ်ဘၣ်ဝဲန့ၣ်လီၤတံၢ်လံ. လၢဟီၣ်ခိၣ်န့ၣ် တၢ် ခီမီလၢခါဆူညါန့ၣ် ဘၣ်ဃးလၢပှၤဖံးတၢ်မၤတၢ်လၢ တၢ်လုၢ်အီၣ်သးသမူလၢတၢ်သူၣ်တၢ်ဖျးအီၣ် တၢ်ဘုၣ်အီၣ်ဘှီးအီၣ်တၢ်န့ၣ် အကလီၤစှၤလီၤတံၢ်လီၤ. မ့ၢ်ယသီလၢအမဲရကၤန့ၣ် နကွၢ်ပှၤသူၣ်ဘုခ့ကျိာ်န့ၣ် တလၢာ်မဲာ်ကွၢ်နၤ ကစၢ်အိၣ်တဂၤလီၤ. ခံဂၤအါကတၢၢ် မ့ၢ်ဝဲလဲၣ် အဝဲသူၣ်ဝဲဒီးသူၣ်ဝဲလၢစဲး ကိးဒီးကိးဝဲလၢစဲးလီၤဒီးဝံၤဖဲန့ၣ်လီၤ. ကိးဝဲတဘျီဃီန့ၣ် ဘုခ့န့ၣ် ပှၤကိးတဘျီဃီန့ၣ် ဟဲလီၤတဲာ်ဘျီဃီလၢအဖျၢၣ်သၣ်လီၤ. ဖျၢၣ်သၣ်ဒီးဘိဒီးလဲၤလၢကမူၣ် ခီမီ အဝဲဘုခ့ခိၣ်ဒိဒီးလဲၤလၢကမူၣ် ဘုခ့ဘိဒီးလဲၤလၢကမူၣ်လီၤ. အဝဲမၤဝဲယၤန့ၣ် အဃိန့ၣ်ဒီး အဝဲန့ၣ်အကဲထီၣ်ဝဲဒၣ်ခါဆူညါန့ၣ် ပကထံၣ်ဘၣ်လၢပှၤဟီၣ်ခိၣ်ဖိန့ၣ် ကဘၣ်လုၢ်အီၣ်က့ၤသးသမူ အါလၢကီၤလၤဝါကိးလၢ industrial န့ၣ်လၢ အဂၤတခါမး ခီမီတၢ်ဖံးတၢ်မၤလၢအဂၤသ့ၣ်တဖၣ် တၢ်ဖံးတၢ်မၤလၢတၢ်လုၢ်အီၣ်သးသမူလၢတၢ်သူၣ်အီၣ်ဖျးအီၣ်တၢ်ဘှီတၢ်န့ၣ် အကဘၣ်အကလီၤစှၤလီၤ မ့ၢ်ဝဲလဲၣ်. ပှၤခါဆူညါန့ၣ် ဟီၣ်ခိၣ်အံၤန့ၣ် တၢ်ကသူအါလၢစဲးဖီကဟၣ်သ့ၣ်တဖၣ်န့ၣ် အဝဲန့ၣ် ပဝဲန့ၣ် ခါဆူညါန့ၣ် ဝဲပှၤကညီန့ၣ် အတၢ်အိၣ်သးန့ၣ်ဒုး အကဘၣ်ဟဲနုာ်လီၤဝဲဒၣ်လၢ တၢ်လုၢ်အီၣ်သးသမူလၢခူလၢဝ့ၢ်လီၤမး. တၢ်အိၣ်မူဒ်သိးလၢကစၢၢ်ကျါကျိကျါန့ၣ်ဒုး အိၣ်မူဒုးကအိၣ်မူဘၣ်တနီၤဒံး, မိၢ်ပၢ်ဖံဖုတနီၤလၢအအိၣ်ဒီးဟီၣ်ခိၣ်ကပ့ၤတၢ်လီၢ်တၢ်ကျဲဒီးကအိၣ်ဝဲ, ဒီးတနီၤဒီးမ့ၢ်ဆါက့ၤဝဲအီၤဒုးဒီး အဝဲဒုးတၢ်တအိၣ်လၢၤဘၣ် ဒီးဒ်သိးလၢပဒိၣ်ပပှၢ်သ့ၣ်တဖၣ်တၢ်ပၢတၢ်ပြးဖီခိၣ်အံၤ ဒီးထံကီၢ်တနီၤဒုး ခဲကဲဒုး အါတက့ၢ်ကျဲးစၢးမၤဝဲဒၣ်ဘၣ်ဃးလၢ တၢ်သူၣ်တၢ်ဖျးအလီၢ်နာ်က့န့ၣ် ကဘၣ်အိၣ်လၢအလီၢ်လီၢ်ဒၣ်ဝဲ, ဒီးဒုးကျဲးစၢးမၤဝဲနာ်က့ မၤကန့ၢ်ထဲလဲၣ်အီၤဒုးပတဲတဘၣ်မး, ဒ်သိးလၢပှၤဒိၣ်ကျိၣ်ဒိၣ်စ့ဖီခိၣ်လီၤ. ပှၤဒိၣ်ကျိၣ်ဒိၣ်စ့န့ၣ် နုာ်လီၤမ့ၢ်အါလီၤန့ၣ် အဝဲအဲၣ်ဒိးဆီတလဲတၢ်ဆီတလဲတၢ်န့ၣ်ဒီဒူၣ်လီၤ. အဃိန့ၣ် ခဲကဲဝဲပှၤကညီဖိဒုး အါတက့ၢ်လၢပဟဲနုာ်လီၤဘၣ်လၢခူပူၤဝ့ၢ်ပူၤ, ခီမီန့ၣ် ပအိၣ်မူဘၣ်က့ၤလၢ ပတအိၣ်မူဘၣ်က့ၤလၢသ့ၣ်ခီၣ်ထံးဝၣ်ခီၣ်ထံးအါလၢၤဘၣ်. ပတဲပအိၣ်လၢကစၢၢ်ကျိကျါဒုးတအိၣ်လီၤအါလၢၤဘၣ်. ပတၢ်အိၣ်မူန့ၣ် လဲၤကဒါလၢခူလၢဝ့ၢ်ယၤ အဝဲပတၢ်အိၣ်မူန့ၣ်လဲၤယၤလၢဒိးဘၣ်က့ၤလၢကါလဲၤက့ၤ ပတၢ်အိၣ်မူ, အအံၤပှၤတၢ်အိၣ်မူယဲၢ်န့ၣ် အစံာ်တအိၣ်နီတလီၢ်ဘၣ်, အဘုခ့ကျိာ်တအိၣ်ဘၣ် ပှၤတအိၣ်အံၤ အိၣ်ဘၣ်ပှ့ၤအီၤလဲၤလဲၤလီၤ တၢ်ပှ့ၤအါတက့ၢ်န့ၣ် တဲတၢ်ကတိၤလၢလၢာ်မးအဃိန့ၣ်, ပှၤလၢအမၤအီၣ်မၤအီတၢ်န့ၣ် အိၣ်စှၤကီးလီၤ. အန့ၣ် အဝဲဟ့ၣ်ဒိယၤသိးလၢတၢ်ခါန့ၣ် အကဲဝ့ၢ်ခါန့ၣ် အိၣ်ဝဲဒၣ်လၢ Orlando, Florida မးနီၤ အဃိန့ၣ် ခူပူၤဝ့ၢ်ပူၤန့ၣ် အဝဲန့ၣ် ယဲဒၣ်ယတၢ်အိၣ်မူန့ၣ် ယအိၣ်မူဘၣ်လၢ ကစၢၢ်ခိၣ်တဝး ဝ့ၢ်တဝးန့ၣ် ခဲခဲ အဃိန့ၣ် ယအိၣ်မူလၢကစၢၢ်ခိၣ်န့ၣ် ယတူၢ်ဘၣ်လၢ န့ၢ်ဘၣ်တၢ်သဘျ့အါန့ၢ်န့ၣ် အိၣ်လၢခူလၢဝ့ၢ်ပူၤ နအိၣ်လၢကစၢၢ်ခိၣ်န့ၣ် အမုာ်ဒိၣ်န့ၢ်နအိၣ်လၢခူလၢဝ့ၢ်ပူၤဒံး နကီၢ်န့ၣ် နကီၢ်ဒုဒီး နအိၣ်လၢကစၢၢ်ခိၣ်ကျိကျါဒုန့ၣ် တၢ်လၢတၢ်အိၣ်မူလၢကစၢၢ်ခိၣ်ကျိကျါန့ၣ် ယတၢ်ထံၣ်လၢတၢ်လၢအရ့ဒိၣ်ကတၢၢ်န့ၣ် တၢ်ဆါဟံၣ်တခါလီၤ. တၢ်လၢအဂၤန့ၣ် မ့ၢ်လၢတၢ်လၢအဂၤဒ်န့ၣ် မ့ၢ်တအိၣ်ဘၣ်နၤတလိၣ်ဘၣ် မ့မ့ၢ်ဖဲ တဂၤလၢတၢ်ထံၣ်န့ၣ် ဘၣ်ဆၣ်သနာ်က့ခဲဒီးဟီၣ်ခိၣ်ဒုလီၤအံၣ်လံမး ဟီၣ်ခိၣ်လီၤအံၣ်ဒီးပှၤဟီၣ်ခိၣ်ဖိအါထီၣ်ဒီး နအိၣ်မူလၢခူလၢကစၢၢ်ကျိကျါ နအိၣ်မူတကြီလၢၤဘၣ်. မ့ၢ်ဧါ ခီမီနဖိဒီဒူၣ်ဒီထၢနာ်က့ အဝဲမၤအီၣ်စ့ဖဲအီၣ်ဃုာ်တၢ်လီၢ်တအိၣ်ဘၣ်. ကဘၣ်လဲၤခူလၢဝ့ၢ်လီၤ. တမံၤတမံၤကဘၣ်လဲၤလၢခူလၢဝ့ၢ်လီၤ. ကဘၣ်ဃုဖံးမၤအဃိန့ၣ်ဒီး နလၢတဂၤလၢတၢ်အိၣ်မူ နအိၣ်လၢကစၢၢ်ကျိကျါ နအိၣ်မူသဘျ့ တၢ်အိၣ်မူသဘျ့ယၤသိး ယအိၣ်မူဘၣ်ဒီး ယဖိဒုတအိၣ်မူဘၣ်နီတဂၤဘၣ်မး. ယဖိဒုဒိၣ်ထီၣ်ဘၣ်လၢကဒိၣ်ဘၣ်က့ၤလၢခူလၢဝ့ၢ်လီၤဒီး ပတဲလဲၣ် ယတၢ်အိၣ်မူန့ၣ် တဝးန့ၣ်အိၣ်ဝဲဒၣ်လၢခူလၢဝ့ၢ်. အဃိန့ၣ် ယထိၣ်သတြီၤဝဲဒၣ်ဝ့ၢ်တၢ်အိၣ်မူဒီး ကစၢၢ်ကျါတၢ်အိၣ်မူန့ၣ် ကစၢၢ်ကျါတၢ်အိၣ်မူန့ၣ် မုာ်ဒိၣ်န့ၢ်ဒံးဝ့ၢ်ဒံး. ဝ့ၢ်တၢ်အိၣ်မူန့ၣ် မ့ၢ်တဲတၢ်ကတိၤလၢန့ၣ် အိၣ်ဒၣ်တၢ်ကိၢ်တၢ်ဂီၤတၢ်အိၣ်မူလီၤ. မုၢ်ဝါထီၣ်တၢ် နဘၣ်လဲၤမၤတၢ်ဟဲက့ၤလၢမုၢ်ဟါဂီၤခီ လဲၤလၢမုၢ်ဟါလၢဂီၤမး တၢ်အိၣ်မူလၢအကတၢၢ်ကတၢၢ်တအိၣ်ဘၣ် တၢ်အိၣ်မူလၢအကတီၢ်တအိၣ်ဘၣ်. ဒီးနမ့ၢ်တမၤတၢ်မၤဘၣ်ဒီး နကဘၣ်ဃ့ခွဲး ဒီးတၢ်ကဘၣ်ဟ့ၣ်နၤခွဲး တၢ်မ့ၢ်တဟ့ၣ်ခွဲးအီၤ နမ့ၢ်ဟးတၢ်န့ၣ်ဆူၣ်ဒီး တၢ်နီၤဝဲဒၣ်လၢတၢ်မၤလီၢ်, တုၤမ့ၢ်နဟးထီၣ်လၢတၢ်မၤလီၢ်ဒီး နဘၣ်လီၤဝဲနဟံၣ်လဲဧါ နဘၣ်လီၤမနုၤတၢ်ဘူးတၢ်လဲဒီဒူၣ်န့ၣ် နလီၤတန့ၢ်ဘၣ်. အဝဲန့ၣ် ကဲထီၣ်ဝဲတၢ်ကီတၢ်ခဲလၢနဂီၢ်ဖးဒိၣ်ကံလီၤ. နာ်က့နအိၣ်မူလၢကစၢၢ်ကျါကလိကျါလီၤဆီဒၣ်တၢ်ယဲၢ်လၢ အိၣ်မ့ၢ်ယၤလၢကီၢ်သူလ့ၤပူၤန့ၣ် အဝဲတၢ်ဂ့ၢ်ကီထီၣ် မ့ၢ်လၢမူခိၣ်ကလံၤသီၣ်ဂီၤန့ၣ် အဝဲဘၣ်လီၤဘၣ်စးတၢ်လီၢ်ထီၣ်န့ၣ် မူခိၣ်ကလံၤဘၣ်လီၤဘၣ်စးဝဲဒီး လၢကစၢၢ်ကျါဒီး လဲၤကျီန့ၢ်ဝၣ်တဘိခံဘိ လဲၤကျီန့ၢ်သ့ၣ်တဘိခံဘိ နာ်က့မံသ့လီၤ. နာ်က့လၢခူလၢဝ့ၢ်နအိၣ်မူညါနတသ့ဘၣ်. နတၢ်အိၣ်မူန့ၣ်နအိၣ်မူတသ့ဘၣ်. အဃိန့ၣ် ကဲတၢ်ကီတၢ်ခဲ ဖးဒိၣ်ညါလၢပှၤတနီၤနီၤအဂီၢ်န့ၣ် တၢ်သ့ၣ်တဖၣ်န့ၣ် နအိၣ်လၢကစၢၢ်ကျါကလိကျါတလိၣ် နမၤန့ၢ်ဒီး နမၤဒီးဃုာ်ဖိတလီၢ်ဖိယါန့ၣ်မး, ဘၣ်ဆၣ်ဒီးတၢ်အိၣ်မူဒ်န့ၣ်တချုးဒီး အဝဲကလီၤစှၤကုကလီၤမး ဟီၣ်ခိၣ်အီၤဒ်တဲ, ဟီၣ်ခိၣ်န့ၣ် အတလဲၤထီၣ်ဘၣ် ဟီၣ်ခိၣ်ဖိအါထီၣ်ဒီး တၢ်သ့ၣ်တဖၣ်န့ၣ်ကအိၣ်ဒီး ဒီးနအိၣ်မူလၢခူလၢဝ့ၢ်ဟီဒ်န့ၣ် တၢ်မိၣ်န့ၢ်သးလီဒီးအိၣ်အါ ပှၤတ့တၢ်မတၤဒုမတၤဒုမတၤဒုအိၣ်မျိုးမျိုး, အဃိန့ၣ်မ့ၢ်အိၣ်ကစၢၢ်ခိၣ်အီၤဒီးအိၣ်, ယတဲမုၢ်ကီၢ်လီၤ. အဃိန့ၣ် တၢ်ဂ့ၢ်ကစၢၢ်ခိၣ်အီၤန့ၣ် ဒ်သိးတၢ်အိၣ်ဆူၣ်အိၣ်ချ့ဒီးမ့ၢ်အိၣ်ဒီး တၢ်ဆါဟံၣ်န့ၣ် အိၣ်မ့ၢ်အိၣ်န့ၣ်ဂ့ၤလီၤ. နအိၣ်မူလၢဝ့ၢ်ဟီန့ၣ် အကဲဘျုးတခါလၢတၢ်ဆူၣ်တၢ်ဆါဟံၣ်န့ၣ် အကဲဘျုး, ဒီးတၢ်ဆါမ့မ့ၢ်လၢတၢ်ဆါကလုာ်ကလုာ်ဒီးပှၤဘှီဝဲအါတက့ၢ်န့ၣ် မ့မ့ၢ် cancer ဒီးဘှီဝဲတန့ၢ်တခီယိဘၣ်. န့ၣ်မး, မ့ၢ်ခူလၢဝ့ၢ်ဟီဒီး မ့ၢ်ဘၣ်တမံၤမံၤလဲၤလီၤဒီး doctor လၢအမၤရၢၢ်န့ၣ်အီၤဒီး ထၢမကွၢ်စူၣ်နၤဒီးစဲးဖီတခါလီၤ, မတၤဒုအီၣ်နၤ မတၤဒုဘၣ်နၤ ဝဲသ့ၣ်ညါမး အိၣ်ကစၢၢ်ကျါဒီးတထံၣ်ဘၣ်တၢ်န့ၣ်ဘၣ်. ခီမီ တၢ်မ့ၢ်ဆါအီၣ်လၢနဒိဝဲဒီးနဘၣ်ကိးအီၣ်ကသံ မ့ၢ်ဘၣ်ဒီး အအီၣ်ကျီသ့ဂ့ၤကွၢ်ကၢမ့ၢ်ဘၣ်ဒီးဘၣ်မ့ၢ်ဘၣ်ဒီးသံလီၤ. အဃိန့ၣ် တၢ်အိၣ်မူ ဟီၣ်ခိၣ်ဖိတၢ်အိၣ်မူအံၤ တၢ်ဆီတလဲအိၣ်န့ၣ် ဖးချ့ညါအဃိန့ၣ်ဒီးပှၤ ကူၣ်ဘၣ်ကူၣ်သ့ဒွးဝဲဒၣ်လၢမုၢ်ဂီၢ်တနံၤန့ၣ် ဟီၣ်ခိၣ်အံၤကကဲဝဲဒၣ် urbanization လီၤ. ကီၢ်ကိးဘ့ၣ်ဒဲးန့ၣ် ကကဲထီၣ် urbanization လီၤ. Urbanization န့ၣ် ထံၣ်လၢကီၢ်ကိးဘ့ၣ်ဒဲးန့ၣ် ခီမီန့ၣ် လၢခူဝ့ၢ်သ့ၣ်တဖၣ်တၢ်လၢကကဲထီၣ်ဝ့ၢ်ခဲလၢာ်လီၤ. ဒီးတၢ်သူၣ်တၢ်ဖျးန့ၣ် အိၣ်က့ၤဒၣ်ဝဲလၢတၢ်ပာ်ပနီၣ်အလီၢ်တခါတခါတခါလီၤ. အဝဲန့ၣ်ဒီးပှၤသူၣ်တၢ်ဖျးတၢ်န့ၣ် တမ့ၢ်လၢ နဘၣ်သးသူၣ်ယီၤ ဘၣ်သးသူၣ်နဟံၣ်ဖိဃီဖိတအိၣ်လၢၤဘၣ်. အိၣ်က့ၤဒၣ်တၢ်လၢတၢ်သူၣ်တၢ်ဖျးန့ၣ် တၢ်မ့ၢ်သူၣ်အီၤနာ်က့န့ၣ် တၢ်ကသူၣ်ကွၢ်ဒိးက့ၤအသးလီၤ တၢ်လၢခူလၢဝ့ၢ်ပူၤန့ၣ်. အမၤနာ်က့လၢတၢ်သူၣ်တၢ်ဖျးလီၢ်န့ၣ် တၢ်ပာ်ပနီၣ်တကွဲးအဃိန့ၣ် urbanization အဃိန့ၣ် ဝဲပှၤကညီန့ၣ် urbanization ဒီး အခဲတုၤဝဲပှၤကညီဒီးတဘျီဘျီ နာ်က့ဒီးခဲခဲဒုးတတုၤဒံးဘၣ်. မ့ၢ်လၢပှၤကညီတၢ်အိၣ်သးဝဲခိၣ်အီၤဒီး urbanization အီၤဒီး အဝဲအလဲၤဝဲတတုၤဒံး နာ်က့ဆူညါနံၣ် 100 200 ဒီးအကဲသးသ့မး နာ်က့ယကွၢ်လၢတၢ်အိၣ်သးဖီခိၣ်ခဲခဲ အဒိယပတဲမး ပှၤကညီဖိအိၣ်လၢယိၤကီၢ်ဒီးကီၢ်ပယီၤ ပတဲမးလၢယိၤကီၢ်ဒီးကီၢ်ပယီၤဒီး မ့မ့ၢ်လၢ urbanization လၢကစၢၢ်ကီၢ်ကျိၤကျါန့ၣ်ဒီး အကဲထီၣ်ဒီးကကဲထီၣ်နာ်က့ အကဲထီၣ်ကကဘှၢမး အဝဲလၢကကဲထီၣ်ကကဘှၢ ဘၣ်သ့ၣ်ကတံာ်တာ်န့ၣ် နံၣ်လၢကယၤညါမး ဒီး အဝဲန့ၣ်မ့ၢ်တၢ်တခါလၢပှၤဟဲလၢဟဲခံ ပှၤလၢဟဲကဒါက့ၤလၢခံတစိၤဘၣ်န့ၣ် အဝဲန့ၣ် အကလဲၤခီဖျိဘၣ်ဝဲမး ဒီး ပတဲလဲၣ် ပှၤတစိၤတစိၤ ပှၤအိၣ်မူတစိၤတစိၤန့ၣ် အတၢ်လဲၤခီဖျိန့ၣ် တဒ်သိးလိာ်သးဘၣ်. ဒ်သိးပဝဲပအိၣ်တၢ်လီၢ်တၢ်ကျဲလၢ ပတဲမးလၢပကိးက့ၤလၢပကစၢ်ကနၣ်မုာ်မး ဒီးလၢကီၢ်သူလ့ၤပူၤလၢပတၢ်လီၢ်ပအိၣ် ဒ်သိးလၢယအိၣ်ဒၣ်န့ၣ် ယအိၣ်လၢညါခါန့ၣ် မ့ၢ်ဒ်သိးလၢယဖုကၠိသဲးန့ၣ် သ့ၣ်ဒိၣ်ဝၣ်ဒိၣ်ကျါ ပှၢ်ကျါဆွံး ပှၤဟးထီၣ်အလီၤမုၢ်နၤခီန့ၣ် ဘီၣ်သိၣ်ကိး ဘီၣ်သိၣ်ဟဲအီၣ်ပှၤကျီၢ်ပှၤပနၢ်လၢပှၤဟံၣ်ခီၣ်ထံး နခဲခဲန့ၣ် နက့ၤကွၢ်က့ၤန့ၣ် န့ၣ်ဖဲယဖုကၠိနီၤ လီၤယဖုကၠိ လီၤလၢယမိၢ်ကၠိန့ၣ် လီၤဟိထီၣ်လံ လီၤက့ၤလၢယကၠိခဲခဲန့ၣ် နက့ၤကွၢ်န့ၣ် ထံၣ်က့ၤထဲဘုခ့ကျိးဒီး ဘီက့ၣ်ကျိးလီၤ. တၢ်အဝဲန့ၣ်လၢယဖုကၠိန့ၣ် အိၣ်ဒီးသ့ၣ်ဒိၣ်ဝၣ်ဒိၣ်န့ၣ် ပဟံၣ်တခိၣ်ခိၣ်ဖးဒိၣ် တလးအီၤတခိၣ်ခိၣ်ဖးဒိၣ် ဖှ့တခိၣ်ခိၣ်ဖးဒိၣ် မုၢ်နၤအီၣ်ဟးတဘူၣ်ဘၣ် မုၢ်ဟါမုၢ်နၤဝဲဟးပှၤကသးကလၢဘီၣ်သိၣ်ကအီၣ်ပှၤ နလီၤက့ၤလၢယကၠိခဲခဲဒီး နဟးဒၣ်နထံၣ်ဝဲပဲကျိးလၢဘုခ့ကျိးလဲၤလဲၤ အဃိန့ၣ် တၢ်အိၣ်သးန့ၣ် ဆီတလဲဖးဒိၣ်ညါ နာ်က့ဖဲယကၠိန့ၣ်ဒုး ပတဲ မ့ၢ်ယကၠိ ပတဲမးလၢယယၤဒီးယပၢ်ကၠိဘၣ်ကၠိန့ၣ်ဒုး ဆီမံၤဖိမတၤဖိဒုး အိၣ်ဒံး ပတဲလဲၣ် အဝဲဝၣ်ဒီး အိၣ်ဒံးဝၣ်လၢပှၤခးလံအီၣ်ဆီမံၤ ခဲခဲန့ၣ် ဘၣ်တဲဒိလၢဝၣ်မးဒိၣ်လၢၤဘၣ် ဒ်သိးပတဲဂၤယၤလၢအပူၤကွံာ် ပှၤကွၢ်ကီးလၢတၢ်ကတိၤသိး အဝဲဒၣ်ဝၣ်မံၤသ့ၣ်တဖၣ်န့ၣ် လဲၤလၢကစၢၢ် လဲၤလၢတၢ်လူကျါကစၢၢ်ခိၣ်န့ၣ် ဝၣ်မံၤညါဒိၣ်ဒိၣ်ကွၢ်ညါ ခဲခဲန့ၣ် ကစၢ် ဝၣ်မံၤန့ၣ် ဝၣ်မံၤဒီတလူၢ်န့ၣ် ကဲထီၣ်က့ၤလၢဘုခ့ဒီတလူၢ် ဘီက့ၣ်ဒီတလူၢ် အဃိန့ၣ် တၢ်အိၣ်သးန့ၣ် ဆီတလဲဖးဒိၣ်ညါမး ဘၣ်ဃးလၢဟီၣ်ခိၣ်န့ၣ်ဆၢလၢပှၤဟီၣ်ခိၣ်ဖိတၢ်အိၣ်မူန့ၣ်မး အဝဲမ့ၢ်တၢ်တခါလၢ ပှၤလၢဟဲခံတစိၤအဂီၢ်ဒုး တၢ်မ့ၢ်တဆီတလဲသးဘၣ်ဒီး တၢ်မ့ၢ်တမၤဝဲတၢ်သိၣ်တၢ်သီဃံးဃီၣ်ဒီးဘၣ်ဒီး ပှၤလၢဟဲခံတစိၤအဂီၢ်ဒီး ယဆိကမိၣ်ဒီး တၢ်လၢဟီၣ်ခိၣ်န့ၣ် အဝဲဒၣ် ဟီ ဟီၣ်ခိၣ်န့ၣ် အကဲထီၣ်သး တၢ်ကဲထီၣ်သးလဲၣ် တၢ်လၢယအဲၣ်ဒိးတဲယၤအံၤ တၢ်လၢတရူးကီၢ်န့ၣ် သုပကထံၣ်ဘၣ်ဝဲဒၣ်မဲာ်မုၢ်ခိၣ်အိၣ်, အမဲရကၤန့ၣ် မဲာ်မုၢ်ခိၣ် တၢ်လီၢ်တနီၤနီၤ မဲာ်မုၢ်ခိၣ်အိၣ်န့ၣ် တမ့ၢ်လၢ အပူၤ တမ့ၢ်လၢအဝဲဟီၣ်ခိၣ် nature ဖီခိၣ်ဘၣ်. ခီဖျိပှၤဟီၣ်ခိၣ်ဖိန့ၣ် မၤအီၣ်ဝဲဒၣ်ဟီၣ်ခိၣ်န့ၣ် မၤအါတလၢန့ၣ် ကိးလီၤဝဲကိးလၢ depleted န့ၣ် ဟီၣ်ခိၣ်န့ၣ် အထုးကၠီသ့ၣ်တဖၣ်န့ၣ် လီၤမၢ်လၢာ်ကၠီဘျီ လီၤမၢ်လၢာ်တဘျီဃီန့ၣ် ပှၤသူၣ်တၢ်တမ့ၢ်နီတမံၤလၢၤဘၣ်. တုၤလၢပှၤသူၣ်တၢ်တမ့ၢ်နီတမံၤလီၤန့ၣ် ကျဲန့ၣ် တၢ်ပျီလၢန့ၣ် တၢ်တမ့ၢ်ပျီလၢန့ၣ် ကလံၤန့ၣ်ဟဲလီၤနၤ, တၢ်လီၤဆီတခါနၤ, တၢ်ဒ်ပျီန့ၣ် ကလံၤဒ်မုၢ်ဒ်ဟဲ, တုၤလၢပျီဟဲလီၤန့ၣ် ကလံၤန့ၣ်ဟဲလီၤန့ၣ် ဟီၣ်ခိၣ်ကမူၣ်ဘၣ်သ့ၣ်ဟးထီၣ် ဟီၣ်ခိၣ်ကမူၣ်န့ၣ် ဟးထီၣ်လီၤ ကလံၤဟဲအူန့ၣ် ဟီၣ်ခိၣ်မူၣ်န့ၣ် ဟးထီၣ်ဒ်ဒ်လီၤန့ၣ် လံာ်ချံတၢ်အိၣ်တ့ၢ်ဂ့ၤန့ၣ်မနုၤ တၢ်အိၣ်တ့ၢ်ဂ့ၤမဲာ် မဲာ်ဒီးလၢၢ်န့ၣ်အိၣ်တ့ၢ်လီၤ, မဲာ်ဒီးလၢၢ်သ့ၣ်တဖၣ်န့ၣ် အိၣ်တ့ၢ်, တုၤလၢမဲာ်လၢၢ်အိၣ်တ့ၢ်လီၤန့ၣ် အါထီၣ်အါထီၣ်အံၤလီၤန့ၣ် အဝဲကဲထီၣ်မဲာ်မုၢ်ခိၣ်, တၢ်လီၢ်တနီၤလၢတရူးကီၢ်န့ၣ် အကဲထီၣ်က့ၤဝဲမဲာ်မုၢ်ခိၣ်န့ၣ် လၢတၢ်ဂ့ၢ်ယဲန့ၣ်ပာ်, ဒီးခဲဒ်တရူးဒုးကျဲးစၢးမၤဝဲလၢကိၣ်မး တရူးန့ၣ်ကျဲးစၢး သူၣ်ကဒါက့ၤတၢ်မုၢ်တၢ်ဘိဒ်သိးလၢဟီၣ်ခိၣ်န့ၣ် ကဟဲက့ၤကဒါက့ၤမး, အဃိန့ၣ် လီၤလၢပဖိကၠိန့ၣ်ဒုး တဲတဘၣ်ဘၣ် မ့ၢ်ကီၢ်သူလ့ၤလၢပတဲကီၢ်သူလ့ၤဒုး မဲာ်မုၢ်ခိၣ်ကအိၣ်ထီၣ်သ့မး တၢ်အိၣ်သးန့ၣ် ယကွၢ် တဂၤလၢယတၢ်ထံၣ်ဖီခိၣ်န့ၣ် ခါဆူညါမဲာ်မုၢ်ခိၣ်အိၣ်ထီၣ်သ့ အဃိလဲၣ် တၢ်မ့ၢ်မၤဝဲဒၣ်ဘီးက့ၣ်, တၢ်မ့ၢ်မၤဘီးက့ၣ်ဒီးဘုခ့ ပဲ ဒီးတၢ်မ့ၢ်တမၤဝဲဒၣ် တၢ်မ့ၢ်တကတီၤဝဲဒၣ်ပှၢ် တၢ်မ့ၢ်တကတီၤဝဲဒၣ်သ့ၣ်ဖိဝၣ်ဖိဘၣ်, တၢ်မ့ၢ်တသူၣ်ဝဲသ့ၣ်ဖိဝၣ်ဖိဘၣ်ဒီး တၢ်လၢဟီၣ်ခိၣ်န့ၣ် နမၤအီၣ်တၢ်ယံာ်ယံာ်လီၤ အဝဲကဲဒၣ် depleted လီၤ. အထုးကၠီလီၤမၢ်လီၤ. ထုးကၠီလီၤမၢ် နဖူနဘှဲဒၣ်ဒီးကသံၣ်ကပၤလဲၤလိာ်န့ၣ် အထုးလီၤပျၢ် ထုးကၠီလီၤမၢ်သ့မး. အဝဲန့ၣ်နမ့ၢ်တကတီၤလီၤတံၢ်လီၤယၤန့ၣ် အထုးကၠီမ့ၢ်လၢာ်ဒုးဘျီ နသူၣ်တၢ်မဲာ်နီတမံၤလၢၤဘၣ်. အန့ၣ်ကဲထီၣ်မဲာ်မုၢ်ခိၣ်သ့. အဝဲန့ၣ်တခါမး မ့ၢ်လၢအဒိတဲာ်အိၣ်ဘၣ်စၢၤလံမး ယသးအမဲရကၤန့ၣ်လၢပူၤကဲထီၣ်သးန့ၣ် ယသးလၢတရူးကီၢ်န့ၣ်ကဲထီၣ်သးန့ၣ်မးနီၤ. ဒီးနမ့ၢ်က့ၤကွၢ်ကဒါက့ၤလၢ Africa တပၤနာ်က့န့ၣ် နမ့ၢ်မၤလိဂ့ၢ်န့ၣ် ဟီၣ်ခိၣ်န့ၣ် မဲာ်မုၢ်ခိၣ်န့ၣ် တမ့ၢ်လၢအခီၣ်ထံးန့ၣ် တမ့ၢ်မဲာ်မုၢ်ခိၣ်ဘၣ် ကဲပှၢ်ဒိၣ်ပူၤလီၤ. ခီဖျိလၢတၢ်ကျီသ့ၣ်ကျီဝၣ် တၢ်မၤသံသ့ၣ်တၢ်မၤသံဝၣ်ယံၤ ဒီးမူခိၣ်ကလံၤသီၣ်ဂီၤဆီတလဲဘၣ်အဃိန့ၣ် ကဲထီၣ်မဲာ်မုၢ်ခိၣ်အိၣ်ယံၤမး. အဃိန့ၣ်ဒီးအဝဲန့ၣ် တဟါညါဒုး ယတဲပၠးဘၣ်ဃးလၢဟီၣ်ခိၣ်အတၢ်အိၣ်သးဒီးပှၤကညီတၢ်အိၣ်သးမးနီၤ. နာ်က့ဒုးဒီး တၢ်အိၣ်မူဒံးတကလုာ်အီၤဒုး ယမ့ၢ်တဲတၢ်ကတိၤလၢလၢာ်န့ၣ် တၢ်အိၣ်မူလၢကစၢၢ်ကျါကျိၤကျါယၤ တၢ်အိၣ်မူအမုာ်ကတၢၢ်လီၤလၢ မုာ်န့ၣ်တအိၣ်ဘၣ် ယဆိကမိၣ်ဃု တဘၣ်ဘၣ်. အိၣ်မူလဲၤလၢဂီၤဟဲက့ၤလၢဟံၣ် မၤအီၣ်စ့ဖဲအီၣ်ဃုာ် အိၣ်ဒၣ်လၢဟံၣ်ဂ့ၤ အိၣ်လၢဒဲဖိမ့ၢ်ဂ့ၤ တၢ် ပလဲၤတၢ်ကွဲန့ၢ်နၤလွဲန့ၢ်နၤတအိၣ်နီတမံၤဘၣ်. တၢ်မိၣ်န့ၢ်သးလီလၢတၢ်ခဲကၠီန့ၣ်ဒီးတအိၣ်နီတမံၤဘၣ်. အဝဲတၢ်အိၣ်မူလၢအခုၣ်ယုၢ် တၢ်အိၣ်မူလၢ နတလိၣ်ဆါနခိၣ်နူာ်ဘၣ်. အဝဲန့ၣ် ဘၣ်ဆၣ်တၢ်အိၣ်မူဒံးတကလုာ်ဒီး အတအိၣ်လၢၤဘၣ် ခါဆူညါန့ၣ် အကလီၤမၢ်ဒၣ်တၢ်တဘျီဘျီမးနီၤ. အဃိန့ၣ် မ့ၢ်ဒၣ်တခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤလီၤမးနီၤ. တၢ်ဘျုးတၢ်ဖှိၣ်လီၤ တဲညါဒုးထီတကဲး နာ်က့အီၤဒုးဒီး တဲဘၣ်ဃးလၢတၢ်ခါဆူညါအဂီၢ်လီၤ လၢခါဆူညါတၢ်ကဆီတလဲသ့ၣ်တဖၣ်လီၤ. ဝဲပစိၤဒုးကပူၤ ပစိၤဒုးပထံၣ်ဘၣ်ဒံး ခဲခဲဒုး ပဒံၣ်ပဖိဒုးထံၣ်ဘၣ်က့ၤဝဲလၢတၢ်ဂီၤပူၤဒံး နာ်က့ဒုးလီၤက့ၤလၢ ဆူညါဒီးနံၣ်တကယၤခံကယၤဒုးဘၣ်သ့ၣ်သ့ၣ်ဒုး အကလီၤမၢ်သးထီမးနီၤ. တမံၤတမံၤ တၢ်ဘျုးတၢ်ဖှိၣ်ပှၤဒိကနၣ်ဖိတကိးဂၤဒဲးလီၤ. မ့ၢ်ဒၣ်အိၣ်ဒၣ်တဲလိာ်ကွဲဟ့ၣ်ခီဟ့ၣ်နီၤဒၣ်ယဲလီၤ.